ဒီပုၢ်ဝဲၢ်လၢခရံာ်အပူၤခဲလၢာ်သ့ၣ်သုဧၢ, တဂီၤညါအံၤ ပနၢ်ဟူဘၣ်လံာ်တၢ်သးခုကစီၣ်လၢအမ့ၢ်ဝဲဒၣ် မၤကူအဆၢဒိၣ် 6 အဆၢဖိ 45 တုၤလၢ 52 န့ၣ်လီၤ. အဝဲအံၤမ့ၢ်ဝဲဒၣ် ယၤတဘၣ်ပျံၤတၢ်တဂ့ၤ. တဂီၤညါအံၤ ပနၢ်ဟူဘၣ်လံာ်တၢ်သးခုကစီၣ်လၢအဟ့ၣ်ဂံၢ်ဘါပဝဲဒၣ်သ့ၣ်တဖၣ်လၢပတၢ်အိၣ်မူအပူၤ, ကစၢ်ယွၤအိၣ်ဆိးဝဲဒၣ်ဒီးပှၤ လဲၤတၢ်ဒီးပှၤထီဘိလၢပတၢ်အိၣ်မူအပူၤန့ၣ်လီၤ. လၢပတၢ်လဲၤကျဲအပူၤ ပကအိၣ်ဝဲဒၣ်ဒီးပတၢ်ဘၣ်ယိၣ်ဘၣ်ဘှီသ့ၣ်တဖၣ်, တၢ်သူၣ်ကိၢ်သးဂီၤသ့ၣ်တဖၣ် အါမးလၢပကဘၣ်ကွၢ်ဆၢၣ်မဲာ်အဂီၢ်န့ၣ်လီၤ. ကစၢ်ယ့ၣ်ၡူးခရံာ်မၢဝဲဒၣ်အပျဲၢ်အဘီၣ်သ့ၣ်တဖၣ် လဲၤထီၣ်ဆူကဘီပူၤန့ၣ်ဒီး ခီဃီၤဝဲဒၣ်ဆူဝၣ်ဘးခီ ဘ့ၣ်သဲစ့ဒၤ, ဒီးပာ်တ့ၢ်ကွံာ်အပျဲၢ်အဘီၣ်သ့ၣ်တဖၣ်န့ၣ်ဒီး လဲၤထီၣ်ဝဲဒၣ်ဆူကစၢၢ်လိၤန့ၣ်ဒီး အိၣ်ဝဲဒၣ်ဒီးတၢ်ဘါထုကဖၣ်ထဲတဂၤဧိၤန့ၣ်လီၤ. ဒီးကဘီအိၣ်ဝဲဒၣ်လၢပီၣ်လဲၣ်အပူၤန့ၣ်ဒီး ကစၢ်ဟဲက့ၤလီၤကဒါက့ၤဝဲလၢတၢ်ခီၣ်ထံးဒီး ဟးဝဲဒၣ်လၢပီၣ်လဲၣ်အဖီခိၣ် ဟဲဝဲဒၣ်ဆူအဝဲသ့ၣ်တဖၣ်အအိၣ်န့ၣ်လီၤ. ဒီးတုၤမ့ၢ်အဝဲသ့ၣ်တဖၣ်ထံၣ်ဘၣ်ဝဲဒၣ်လၢကစၢ်ယ့ၣ်ၡူးခရံာ်န့ၣ် ဒီးဆိကမိၣ်ဝဲဒၣ်လၢတၢ်မုၢ်ဃၢ်န့ၣ်လီၤ. ဒီးစံးဘၣ်အဝဲသ့ၣ်တဖၣ်လၢ ပာ်သုသးခုတလ့ၢ်တက့ၢ်. မ့ၢ်ဝဲဒၣ်ယၤန့ၣ်ဒီးပျံၤတၢ်တဂ့ၤ. ဒီးဖဲန့ၣ်လဲၤထီၣ်ဝဲဒၣ်ဆူကဘီပူၤန့ၣ်ဒီး ကလံၤမုၢ်တၢ်လဲၤပတုာ်ဝဲဒၣ်န့ၣ်လီၤ. ပှၤဂီၢ်မုၢ်လၢအအိၣ်လၢကဘီပူၤသ့ၣ်တဖၣ်ထံၣ်ဝဲဒၣ်လၢတၢ်မၤအသးသ့ၣ်တဖၣ်ဒီး ကမၢကမၣ်ဝဲဒၣ်ဒိၣ်မးန့ၣ်လီၤ. ပသ့ၣ်ညါဘၣ်ပဝဲဒၣ်ဒီး နၢ်ဟူဘၣ်ဝဲဒၣ်လၢကစၢ်ယ့ၣ်ၡူးခရံာ် ဟ့ၣ်ဂံၢ်ဘါဒီးစံးဘၣ်အပျဲၢ်အဘီၣ်သ့ၣ်တဖၣ်လၢ တဘၣ်ပျံၤတၢ်တဂ့ၤန့ၣ်လီၤ. ကစၢ်ယ့ၣ်ၡူးခရံာ်အိၣ်ဝဲဒၣ်ဒီးအတၢ်အဲၣ်တၢ်ကွံဒီး ခီဖျိအမံၤစီဆှံအဃိ မၤဝဲဒၣ်တၢ်မၤလီၤလးသ့ၣ်တဖၣ်အါမးန့ၣ်လီၤ. ပဝဲဒၣ်သ့ၣ်တဖၣ်စ့ၢ်ကီးလၢပတၢ်အိၣ်မူအပူၤ တၢ်ဘၣ်ယိၣ်ဘၣ်ဘှီသ့ၣ်တဖၣ်ဒီးတၢ်ပျံၤတၢ်ဖုးသ့ၣ်တဖၣ် အိၣ်ဝဲဒၣ်ဒီးပှၤ ဒ်သိးဒီးကစၢ်ယ့ၣ်ၡူးခရံာ်အပျဲၢ်အဘီၣ်သ့ၣ်တဖၣ်န့ၣ်လီၤ. ဘၣ်ဆၣ်ဒီးကစၢ်စံးဘၣ်အပျဲၢ်အဘီၣ်သ့ၣ်တဖၣ်န့ၣ် ဒီးပဝဲသ့ၣ်တဖၣ်စ့ၢ်ကီးလၢပျံၤတၢ်တဂ့ၤန့ၣ်ဒီး မ့မ့ၢ်အိၣ်ဝဲဒၣ်ဒီးတၢ်အုၣ်ကီၤလၢပဝဲသ့ၣ်တဖၣ်အဂီၢ်ဒီး ဒီးစံးဘၣ်ပှၤလၢ မ့ၢ်ဝဲဒၣ်ယၤန့ၣ်ဒီးပျံၤတၢ်တဂ့ၤ. ဒီးဖဲပအိၣ်ပှဲၤဝဲဒၣ်ဒီးတၢ်သူၣ်ဖှံသးညီသ့ၣ်တဖၣ်အခါမ့ၢ်ဂ့ၤ, ဒီးဖဲပဘၣ်ကွၢ်ဆၢၣ်မဲာ်ဘၣ်ဝဲတၢ်ကီတၢ်ခဲသ့ၣ်တဖၣ်အခါမ့ၢ်ဂ့ၤ, ကစၢ်အိၣ်ဝဲဒၣ်ဒီးပှၤထီဘိန့ၣ်ဒီး တမ့ၢ်ထဲလၢပအိၣ်ဝဲဒၣ်ဒီးတၢ်မုာ်တၢ်ခုၣ်အဆၢကတီၢ်အခါန့ၣ်ဘၣ်န့ၣ်လီၤ. လၢတၢ်န့ၣ်အဃိ မ့ၢ်ပစူၢ်နာ်ဝဲဒၣ် ကစၢ်အိၣ်ဝဲဒၣ်ဒီးပှၤထီဘိ ဖဲပဘၣ်ကွၢ်ဆၢၣ်မဲာ်ဝဲဒၣ်ဒီးတၢ်ကီတၢ်ခဲသ့ၣ်တဖၣ်အခါန့ၣ်စ့ၢ်ကီးဧါ. မ့မ့ၢ်တခီ ကစၢ်တပာ်တ့ၢ်ကွံာ်ပှၤနီတဘျီထဲတဂၤန့ၣ်ဘၣ်. ကွၢ်ထွဲဝဲဒၣ်ပှၤထီဘိဒီး လီၤဆီဒၣ်တၢ် ဖဲပအိၣ်ဝဲဒၣ်ဒီးတၢ်ကီတၢ်ခဲသ့ၣ်တဖၣ်အခါဒီး အိၣ်ပှဲၤဝဲဒၣ်ဒီးတၢ်ဂံၢ်စၢ်ဘါစၢ်အခါ ဖဲပတၢ်မုၢ်လၢ်လၢကွံာ်ဝဲဒၣ်အခါန့ၣ်လီၤ. ဒီးမ့တမ့ၢ်ပလိၣ်ဘၣ်ဝဲတၢ်မၤစၢၤဒီးတၢ်ဂံၢ်တၢ်ဘါအခါ ဟ့ၣ်ဝဲဒၣ်ပှၤန့ၣ်ဧါ. ဖဲပဝဲသ့ၣ်တဖၣ်အိၣ်ဝဲဒၣ်ဒီးတၢ်ဟ့ၣ်လီၤအးလီၤပသးဆူကစၢ်စုပူၤခဲလၢာ်န့ၣ်ဒီး အိၣ်ဝဲဒၣ်ဒီးပှၤလၢပတၢ်လဲၤကျဲအပူၤ လၢပနၢ်ပၢၢ်ဝဲဒၣ်တသ့ဝဲဒၣ်ဘၣ်န့ၣ်လီၤ. ကစၢ်အဲၣ်ဒိးဝဲဒၣ်လၢပတၢ်ဘၣ်ယိၣ်ဘၣ်ဘှီသ့ၣ်တဖၣ်ဒီးပတၢ်ကီတၢ်ခဲသ့ၣ်တဖၣ် လၢပကအးလီၤဝဲဒၣ်ဆူအစုပူၤခဲလၢာ်န့ၣ်ဒီး မုၢ်လၢ်တၢ်ထဲအီၤတဂၤန့ၣ်ဒီး အိၣ်ဝဲဒၣ်ဒီးတၢ်အုၣ်ကီၤလၢပဂီၢ်န့ၣ်ဒီး ပာ်ဖျါထီၣ်န့ၢ်ပှၤ ခီဖျိလံာ်တၢ်သးခုကစီၣ်လၢပနၢ်ဟူဘၣ်အီၤလၢမုၢ်တဂီၤညါအံၤန့ၣ်လီၤ.